ဂီၤလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး ဘၣ်တဲလၢနံၤလၢအဂ့ၤနီၤ, လၢယအိၣ်ခဲဒုးနံၤလၢအဂ့ၤမ့ၢ်နီၤ. ဒီးတဂီၤညါဒုးနီၤ ဘၣ်လၢအိၣ်ဘှံးဆၢကတီၢ် ဒီးတၢ်ဖံးတၢ်မၤတအိၣ်ဘၣ်ဆၢကတီၢ်ဒီး ဒီပုၢ်ဒီဝဲၢ်တနီၤနီၤလၢမိၢ်ကတပျၢ်လံမ့ၢ်နီၤ. သံကွၢ်ယၤနီၤ အူကြ့ထၣ်သုးကလၢၤလီၤလံဧါနီၤ, အဝဲတၢ်ကစီၣ်ဒုးဟးထီၣ်လံမ့ၢ်နီၤ. သနာ်က့လၢယိၤတပၤဒုး ပာ်ဂၢၢ်ပာ်ကျၢၤဝဲန့ၣ် တကမၣ်ဘၣ် ဘၣ်စ့ၢ်ကီးလီၤ. ဒီးဘၣ်မနုၤအဃိလဲၣ်န့ၣ် ပထံၣ် ယိၤသုးဒီး အဝဲပယီၤသုးန့ၣ် စံၣ်ဒီဒူၣ်ဒီထၢမ့ၢ်နီၤ, လၢယိၤကီၢ်တပၤသနာ်က့ဒီး အဝဲ ယူၤဃုဝဲတၢ်ကစီၣ်မ့ၢ်ကန့ၣ် အဂၢၢ်အကျၢၤတအိၣ်နီတခါဘၣ်ဒ်န့ၣ်, ခီပညီဒ်ဒီး လီၤတံၢ်တလီၤတံၢ်တအိၣ်ဝဲဒံးဘၣ်မ့ၢ်နီၤ. တနံၤညါဒီးပထံၣ်ဝဲဒီးတကၠိၢ်ဖိဒီးအဝဲ ဘၣ်လၢမုၢ်ထူၣ်ဆၢကတီၢ် ပထံၣ်လၢကညီကွဲၤလ့လိၤတနံၤန့ၣ် ပာ်လီၤက့ၤဝဲတၢ်လၢအဂၢၢ်အကျၢၤ ဒီး ကမ့ၢ်ဝဲတၢ်ကစီၣ်တခါလၢ အဝဲလီၤတံၢ်လံမ့ၢ်နီၤ, အူကြ့ထၣ်သုးကလၢၤဒုးဖျိးလံ. ဒီးမ့ၢ်ဝံၤန့ၣ် ပကလဲၤကဒီးတၢ်ကစီၣ်ခံခါတခါ ကပိာ်ထွဲထီၣ်သးတၢ်ဂ့ၢ်လၢဘၣ်ထွဲဘၣ်ဃးလၢတၢ်လီၢ်အဂၤလၢသုးမီၤစိရိၤတၢ်ခးလီၤကျိဖးဒိၣ်အဃိဒီး တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအိၣ်ဝဲဒၣ်အဂ့ၢ်အကျိၤန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်လၢပကလဲၤဝဲန့ၣ် အဝဲဘၣ်ထွဲဘၣ်ဃးဝဲဒၣ်ဒီး အဝဲဒုးယၤတၢ်ဂ့ၢ်တၢ်ကျိၤ ပသ့ၣ်ညါလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢအမ့ၢ်ဝဲဒၣ် KNLA မ့ၢ်နီၤ, လၢတပၣ်ဃုာ်ကျဲကျီဒီး အဝဲဂၤနီတဖုဘၣ် KNLA တီခိၣ်ရိၣ်မဲဝဲဒၣ်သုးပာ်ဖှိၣ်န့ၣ် အူကြ့ထၣ်သုးကလၢၤ ပယီၤသုးစံၣ်ဖျိးထီၣ်လၢယိၤကီၢ်အဂၤ 100 ဃၣ်ဃၣ်နီၤ, ခီပညီဖျိးလံမ့ၢ်နီၤ, အူကြ့ထၣ်သုးကလၢၤန့ၣ် အူကြ့ထၣ်ပယီၤသုးကလၢၤလၢအအိၣ်ဆီလီၤအသးလၢကီၢ်ကၠီၣ်တဲၣ် ကီၢ်ပယီၤကီၢ်ဆၢ ဝီၤလ့ၤ မၠၣ်ဝတံၤကျဲမုၢ်အံၤ ဖဲတနံၤအံၤ လါယူၤလံ 12 သီ မုၢ်ထူၣ် 12 နၣ်ရံၣ်ဃၣ်ဃၣ်အဆၢကတီၢ်န့ၣ် ဟီၣ်ကဝီၤတၢ်ပၢၢ်ဆၢသုးပာ်ဖှိၣ်ကရူၢ်ထီၣ်မၤန့ၢ်ဝဲလံအဂ့ၢ်န့ၣ် ဂ့ၢ်ခီၣ်ထံးပှၤဟ့ၣ်တၢ်ကစီၣ်ဖိစံးဝဲဒၣ်န့ၣ်လီၤ. ပှၤထီၣ်မၤ လၢပအိၣ်ဒီးကမ့ၢ်လၢမနၤဂၤမ့ၢ်နီၤ ဖျိးဝဲဒၣ်န့ၣ်လံနီၤ, မနၤမံမီၢ်လီၤတံၢ်လီၤဆဲးလီၤဘၣ်ဒီးနီၤ, ဖဲဂီၤခီ 5 နၣ်ရံၣ်န့ၣ် တဲဝဲဒၣ်ဒ်အံၤ ပစးထီၣ်လီၤ ကဘၣ်ဝဲဒၣ်ဖဲ 12 နၣ်ရံၣ် အဝဲတခီဆၢကတီၢ်ဖဲန့ၣ် ပှၤထီၣ်န့ၢ်ဝဲလီၤ. အသုးကလၢၤန့ၣ်အိၣ်သၢကထၢ, တၢတကထၢန့ၣ် ပထီၣ်အီၤန့ၣ် ကဘၣ်ဖဲဂီၤခီ 9 နၣ်ရံၣ်န့ၣ် မ့မ့ၢ်လၢအလီၢ်ခံကတၢၢ်တကထၢန့ၣ် ပထီၣ်အီၤ ကအိၣ်လၢမံးနံး 10 လီၤ. မံးနံး 10 ဘျီ ပယီၤသုးတဖၣ်န့ၣ် ပြါလၢကၠီအဂ့ၢ်န့ၣ် စံးဘၣ်ဝဲဒၣ်ကညီကွဲၤလ့လိၤသန့န့ၣ်လီၤ. ခီပညီတၢ်လ့ၣ်စံၣ်မုၢ်စံၣ်ပြါန့ၣ်လီၤ. စးထီၣ်ဖဲအပူၤကွံာ် လါယူၤလံ 3 သီအနံၤန့ၣ် ဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်ထီၣ်ကဝီၤခးဝဲအူကြ့ထၣ်သုးကလၢၤဒီး ဝီၤလ့ၤသုးကလၢၤခံဖျၢၣ်အံၤတဘျီဃီန့ၣ်လီၤ. ဘၣ်ဆၣ်အူကြ့ထၣ်သုးကလၢၤ လၢအထီၣ် လၢတၢ်ထီၣ်န့ၢ်ဝဲခဲအံၤန့ၣ် ပယီၤသုးဃ့ၢ်ထီၣ်ဝဲလၢယိၤကီၢ်တကပၤအိၣ်ဝဲလၢအဂၤ 100 ဃၣ်ဃၣ်န့ၣ်အဂ့ၢ်န့ၣ် တၢ်ကစီၣ်သန့ကၠီၣ်တဲၣ်တၢ်ကစီၣ်တၢ်ပာ်ဖျါအသိးသ့ၣ်ညါဘၣ်စ့ၢ်ကီးန့ၣ်လီၤ. အဝဲန့ၣ်ဒုးမ့ၢ်လီၤမ့ၢ်နီၤ, ဟီၣ်ကဝီၤလၢပှၤအိၣ်ဘူးဖဲတဖၣ်စ့ၢ်ကီးတဲဝဲလီၤမ့ၢ်နီၤ, အစံၣ်ဒီဒူၣ်ညါဟဲစံၣ်မ့ၢ်နီၤ, အစံၣ်န့ၣ်လဲၣ်မး စံၣ်န့ၣ်ကူကၤပၠးလၢပှၤကညီဆ့ကၤဒံး တဲဝဲဒၣ် ကၤပၠးဒီးဆ့ကညီလၢကျါလၢကညီကပၤအသိးနီၤ, ယဆိကမိၣ်ဒ်န့ၣ်မ့ၢ်နီၤ, ကညီဒၣ် ပှၤကညီနာ်က့လၢပိာ်ကျိၤပိာ်ကျဲဝဲအိၣ်ဒီးဒူၣ်မ့ၢ်ဒ်န့ၣ်မ့ၢ်နီၤ, ဒီးတဲဝဲဒၣ်ဒ်န့ၣ်န့ၣ်လီၤ. ဒ်ကၠီၣ်တဲၣ်တၢ်ကစီၣ်သန့ပာ်ဖျါဝဲဒၣ်အသိးန့ၣ် ခီဖျိ KNLA သုးပာ်ဖှိၣ် လဲၤထီၣ်ဝဲဒၣ် လဲၤတၢၤလီၤဝဲဒီး drone ဒိၣ်ဒိၣ်မုၢ်မုၢ်အဃိ အူကြ့ထၣ်ပယီၤသုးတဖၣ်တူၢ်ဝဲတပှဲၤလၢၤဘၣ်ဒီး ဃ့ၢ်ထီၣ်ဝဲဆူယိၤကီၢ်ဝီၤလ့ၤ ကလံၤထံးတကပၤအဂၤ 100 ဃၣ်ဃၣ်န့ၣ်စံးဝဲန့ၣ်လီၤ. တကီၢ်ခါခဲအံၤ ပယီၤသုးလၢအစံၣ်ထီၣ်လၢယိၤကီၢ်တဖၣ် ကၠီၣ်တဲၣ်သုးပှၤဘၣ်မူဘၣ်ဒါသမံသမိးဝဲသ့ၣ်ဒီး ပှၤလၢအဘၣ်ဒိဘၣ်ထံးတဖၣ်န့ၣ် တၢ်ကူစါယါဘျါဝဲအဂ့ၢ်န့ၣ် ကၠီၣ်တဲၣ်တၢ်ကစီၣ်တပာ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤ. ဒ်လၢအပူၤ ဒ်ပှၤလၢအဘူးဒီး KNLA တၢ်ပၢၢ်ဆၢကရူၢ်တဖၣ်စံးဝဲအသိးန့ၣ် အူကြ့ထၣ်ပယီၤသုးကလၢၤတၢ်ဒုးဘျီဝဲအံၤအပူၤ တၢ်မၤန့ၢ်ဝဲကျိချံပှၤသၣ်အါအါဂီၢ်ဂီၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ကၠီၣ်တဲၣ်ကီၢ်ပယီၤကီၢ်ဆၢ KNU ဒူပျၢ်ယၤကီၢ်ရ့ၣ် သုးက့နီၣ်ဂံၢ် 6 လၢအမ့ၢ်ဝဲ KNLA ပၢဆှၢဟီၣ်ကဝီၤအံၤန့ၣ် လၢတၢ်သ့ၣ်ညါစ့ၢ်ကီးဝဲလၢ KNU ဒူပျၢ်ယၤကီၢ်ရ့ၣ်အပူၤ ကီးတရံးကီၢ်ဆၣ် ရၤမတံ တုၤဆူဝီၤလ့ၤအံၤ စးထီၣ်ဝဲ အပူၤကွံာ်လါမ့ၤ 23 သီ တုၤဝဲလၢ လါယူၤ စးထီၣ်ဝဲလၢလါယူၤ လါမ့ၤ 23 သီ တုၤလၢလါယူၤအပူၤ တၢ်ထီၣ်မၤန့ၢ်ဝဲပယီၤသုးကလၢၤဒ်အမ့ၢ်ဘျၢၣ်ဒိၣ်သ့ၣ်ဘီဘိ, ထိကၠိ, ထံကပျၢၤ, မီခံ, ကနဲလ့ သုးကလၢၤသ့ၣ်တဖၣ်အံၤ အခဲအံၤဟီၣ်ကဝီၤဖဲန့ၣ်အပူၤ ပယီၤသုးကလၢၤအိၣ်တ့ၢ်က့ၤဒၣ်ထဲ ဝီၤလ့ၤဒုးယၤသုးကလၢၤဒီးတဖျၢၣ်ဧိၤန့ၣ်လီၤ. ခီပညီဒီးလၢတုၤလၢလါယူၤလံစ့ၢ်ကီးဒီး ပှၤထီၣ်ဒီးမဟါကန့ၢ်ဒီးတဖျၢၣ်ဒ်န့ၣ်မ့ၢ်နီၤ, အဝဲန့ၣ်ပၣ်ဃုာ်ဝဲဒၣ်န့ၣ်လီၤ တဲဝဲဒ်န့ၣ်. Okay ဒ်သိးတၢ်ဂ့ၢ်တၢ်ကျိၤတဲပၠးဒီပုၢ်ဒီဝဲၢ်လၢ ဝဲဒၣ်တၢ်ကစီၣ်ဒီးကွဲးဝဲထဲန့ၣ် ဘၣ်ဆၣ်သနာ်က့လၢ ဒီပုၢ်ဒီဝဲၢ်တနီၤတဲပၠးဝဲဒၣ်အသိးအီၤဒ်န့ၣ် ပသ့ၣ်ညါလၢပယီၤသုးန့ၣ် အဝဲစံၣ်န့ၣ် တစံၣ်ဝဲတဖှိၣ်ဘၣ်မ့ၢ်နီၤ, စံၣ်ဝဲတၢ်လီၢ်သၢတီၤ, လၢအဝဲခီဝဲဒၣ်လၢကၠီၣ်တဲၣ်ကီၢ်တပၤန့ၣ် ခီပညီဒီးယိၤအီၤဒီးလူၤဖီၣ်က့ၤအဝဲသ့ၣ်သုးကီး တနီၤနီၤန့ၣ်ကျိပာ်နီၤ ပာ်ဃုာ်ဒီးကျိတနီၤနီၤန့ၣ်ကျိတပာ်ဘၣ်. ဘၣ်ဆၣ်သနာ်က့ခဲအံၤန့ၣ် လၢဝီၤလ့ၤဒုးယၤ sorry လၢအဝဲဒၣ် အဝဲ အူကြ့ထၣ်အံၤမ့ၢ်နီၤ ဒီးပသ့ၣ်ညါ အူကြ့ထၣ်သုးကလၢၤလၢအပူၤကွံာ်န့ၣ် အသ့ၣ်ပာ်လီၤသးကျၢၤမုၢ်စုဒိၣ်မးလီၤ. ဒီးနာ်လီၤအီၣ်သးဒိၣ်မးဖဲန့ၣ်အခါန့ၣ် ပယီၤမင်းသားမင်းသမီးဟဲဂဲၤဒိနီၤ တဲဆါပၠးဝဲဒၣ် တဲဝဲဒၣ်ပှၤတၢ်ပၢၢ်ဆၢဖိန့ၣ်ယဲလဲၣ် အဝဲတဲကအီၣ်ကအီအဂီၢ်န့ၣ် ဘၣ်အီၣ်ဝဲဒၣ်စူၤစဲးမ့ၢ်နီၤ တၢ်စူၤစဲးန့ၣ်ကဲဒ်သိးလဲၤဖဲးသိး တခါန့ၣ်တဲဝဲ တဘိၣ်န့ၣ်သၢဂၤ အခဲလီၤစံၣ်ဒ်သိးထံ စံၣ်ဒ်သိးထီလီၤမ့ၢ်နီၤ. ဒီးတဲဝဲဒၣ်အဝဲ မီၤစိရိၤအသုးန့ၣ် စံၣ်လၢယိၤကီၢ်တပၤအံၤန့ၣ် စံၣ်ဝဲဒၣ်တၢ်လီၢ်န့ၣ်သၢတီၤ ဟဲခွဲလီၤသးဒ်န့ၣ်မ့ၢ်နီၤ. စံၣ်ဝဲဒၣ်လၢတဒူၣ်လၢတဒူၣ်ဒီးခဲအံၤတနီၤနီၤန့ၣ် ကူကၤတဆ့ကၤကညီနီၤ တၢ်ကန့ၢ်ဝဲယၤသ့နီၤ လဲၤန့ၢ်ဖဲတၢ်သဝီဘှဲန့ၣ်ဒီး ကၤဒ်သိးပှၤကနၢ်ပၢၢ်အဝဲသ့ၣ်နီၤ တနၤအံၤန့ၣ် အဝဲသ့ၣ်မၤဝဲဒၣ်တၢ်ထံၣ်ကမၣ်နီၤမ့ၢ်နီၤ. ဒီးဒ်လဲၣ်ဒ်လဲၣ်အီၤဒ်န့ၣ် ယိၤကၠီၣ်တဲၣ်တပၤအီၤဒ်န့ၣ် အဝဲဖီၣ်သမံသမိးအဝဲသ့ၣ်ဒီးဘၣ်ဒိဘၣ်ထံးသ့ၣ်တဖၣ်ဒီး အဝဲဒၣ်ကၠီၣ်တဲၣ်အီၤဒ်န့ၣ် အဝဲကူစါယါလီၤ တၢ်ခါန့ၣ် ပပာ်ဒ့ၣ်ပာ်ကမၣ်လၢကၠီၣ်တဲၣ်တသ့ဘၣ်မ့ၢ်နီၤ တၢ်လၢကၠီၣ်တဲၣ်အီၤဒ်န့ၣ် အဝဲဘၣ်ကွၢ်ဝဲဒၣ်တၢ်ခံကပၤလၢာ်လီၤ. ဒီးတဘျီတ့ၢ်အခါန့ၣ် ပှၤကညီဖိ လၢဘၣ်ဂုၤက့ၤအခံ ပသ့ၣ်ညါလၢဘၣ်ဂုၤက့ၤအခံ ဒီးလၢ ပသ့ၣ်ညါလၢအပူၤကွံာ်စးထီၣ်ဖဲ 95 ဆၢကတီၢ်ခါန့ၣ် ပှၤကညီဖိသ့ၣ်တဖၣ်ဘၣ်စံၣ်ဃီၤလၢတပၤနာ်က့န့ၣ် ယိၤနၢ်ပၢၢ်ဝဲ ဒီးတၢ်ဒုးတၢ်ယၤဆၢကတီၢ်လၢကမျၢၢ်တပၤဟဲဃ့ၢ်ဃီၤလၢကၠီၣ်တဲၣ်ကီၢ်တပၤန့ၣ် ကၠီၣ်တဲၣ်န့ၣ်နၢ်ပၢၢ်ဝဲမ့ၢ်နီၤ. အဃိသတးဒီးလၢဒုၣ်ဒါတပၤနာ်က့ဟဲဃ့ၢ်ဃီၤဒ်ဒီးကၠီၣ်တဲၣ်တပၤအီၤဒ်န့ၣ် အဝဲသ့ၣ်အီၤဒ်န့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်လၢပှၤခံကပၤသၢကပၤတၢ်အိၣ်သးဒီး အဝဲသ့ၣ်အီၤဒ်လၢကီၢ်တပၤဒီး ပကတဲလၢကၠီၣ်တဲၣ်တကမၣ်တသ့ဘၣ် သနာ်က့အဝဲသ့ၣ်မူဒါဒီးဘၣ်မၤဝဲလီၤမ့ၢ်နီၤ. တၢ်တခါဒ်နီၤ သနာ်က့ဒီး လၢအစံၣ်ပူၤဘၣ်တစံၣ်ဝဲန့ၣ် စံၣ်ဒုးဆိကမိၣ်အက့ၤပာ်ဖှိၣ်ဒီးဖဲမၠၣ်ဝတံၤလီၤဆိကမိၣ် လၢဝီၤလ့ၤဘံၤဝါဒုးက့ၤဝဲလီၤတညီလီၤဘၣ် တၢ်ဝဲသဒါလံမ့ၢ်နီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတခါလၢတၢ်ပာ်ဂၢၢ်ပာ်ကျၢၤဝဲဒၣ်လၢတၢ်မၤန့ၢ်ဝဲဒၣ် အဝဲအူကြ့ၣ်ထၣ်သုးကလၢၤဒုးလီၤတံၢ်လံမ့ၢ်နီၤ. ဖဲလါယူၤလံ 12 သီ အဝဲမုၢ်ထူၣ် 12 နၣ်ရံၣ် 15 မံးနံး 20 ဆၢကတီၢ်ဖဲန့ၣ်မ့ၢ်နီၤ တၢ်မၤန့ၢ်ဝဲဒၣ်န့ၣ်လီၤ. ဒီးမ့မ့ၢ်လၢကျိချံပှၤသၣ်တၢ်မၤန့ၢ်တၢ်စုကဝဲၤပှီၤလီသ့ၣ်တဖၣ်န့ၣ် ယဆိကမိၣ်တၢ်ကပာ်ဖျါထီၣ်က့ၤလၢဆူမဲာ်ညါလၢခံတပတီၢ်ဒ်န့ၣ်မ့ၢ်နီၤ. ဒီးပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ, တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် တၢ်ကဲထီၣ်သးတခါလၢပသ့ၣ်ညါလၢကြုၢ်တုဟီၣ်ကဝီၤပူၤနီၤ ခီဖျိလၢကျိဖးဒိၣ်လီၤတဲာ်နီၤ သီၣ်သထြုးအဃိဒီး ပှၤပိာ်မုၣ်တဂၤလၢအဝဲဆိကမိၣ်ကအိၣ်ဒီးသးတၢ်ဆါယါန့ၣ် အဝဲကျိဖးဒိၣ်ကလုၢ်လီၤတဲာ်အဃိဒီးသံဝဲဒၣ်အဂ့ၢ်မ့ၢ်နီၤ. တၢ်ဂ့ၢ်န့ၣ်အီၤန့ၣ် ဘၣ်တၢ်ကွဲးလၢကညီကွဲးလၢလိာ်သဒ့စ့ၢ်ကီးလီၤ. ကျိဖးဒိၣ်ကလုၢ်အဃိ ကြုၢ်တုကီၢ်ဆၣ်အပူၤ ကမျၢၢ်ပိာ်မုၣ်ဖုးဘၣ်သးဒီးသံတဂၤနီၤ အဝဲန့ၣ်မ့ၢ်လီၤနီၤ ပှၤလၢသူၣ်တဂၢၢ်သးတဂၢၢ်ဘၣ် တၢ်ကျိဖးဒိၣ်န့ၣ် နအိၣ်လၢမ့ၢ်ဘူးဒုးကလီၤတဲာ်သီၣ်ကြၤနီၤ တသီၣ်ဒံးဒၣ် မ့ၢ်လၢယံၤဒုးကသီၣ်ထုးထုးဒ်န့ၣ်မ့ၢ်နီၤ တထုးသးန့ၣ်နီၤ. ဒီးတၢ်ဂ့ၢ်န့ၣ်တဲဝဲဒၣ်ဒ်အံၤ KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ်မ့ၢ်နီၤ သုးက့ဃု ဒူသထူၣ်ကီၢ်ရ့ၣ် သုးက့ဃု ကြုၢ်တုကီၢ်ဆၣ် ကွဲးတၢ်ခါဒုး sorry ဒီပုၢ်ဒီဝဲၢ် ဆိကမိၣ်ကမၣ်တက့ၢ်အသးနီၤ ဒူသထူၣ်ကီၢ်ရ့ၣ် သုးက့ဃု ကြုၢ်တုကီၢ်ဆၣ်ဒုး အဝဲ မ့ၢ်ဘၣ် အကဘၣ်မ့ၢ်ဒူပျၢ်ယၤကီၢ်ရ့ၣ်မ့ၢ်နီၤ. တၢ်လၢဒူပျၢ်ယၤကီၢ်ရ့ၣ်န့ၣ် သုးက့နီၣ်ဂံၢ်ဃု, မ့မ့ၢ်လၢဒူသထူၣ်ကီၢ်ရ့ၣ်န့ၣ် သုးက့တၢမ့ၢ်နီၤ. လၢအမ့ၢ်ဝဲဒၣ်ကြုၢ်တုကီၢ်ဆၣ်ဟီၣ်ကဝီၤန့ၣ် ဖဲနီၤ ကိးဒၣ်လၢသလွဲထီၣ်ကရူၢ်အပူၤ, အပူၤကွံာ်စးသီအခါန့ၣ် ခီဖျိကျိဖးဒိၣ်ကလုၢ် သီၣ်သထြုးအံၤအဃိ လီၢ်ကဝီၤကမျၢၢ်ပိာ်မုၣ်တဂၤဘၣ်သံဒီး ဘၣ်သံ ဒီးဘၣ်သံဝဲဒၣ် ပိာ်မုၣ်တဂၤ ဘၣ်သး ဘၣ်အသးဒီးသံဒီးသံဝဲအဂ့ၢ်န့ၣ်လီၤ. ကဲအသးတဲဖးသံဒီးမ့ၢ်ဒီးတဲန့ၣ်မ့ၢ်နီၤ ကီၢ်ရ့ၣ်တၢ်ကစီၣ်ထုးထီၣ်ပာ်ဖျါဝဲ ဖဲတနံၤအံၤ လါယူၤလံ 12 သီန့ၣ်လီၤ. ဖဲအပူၤကွံာ် လါယူၤလံ 9 သီ မုၢ်နၤခီ နၣ်ရံၣ် 10 အဆၢကတီၢ်န့ၣ် ကြုၢ်တုဝ့ၢ်ပယီၤသုးခီၣ်သုးရ့ၣ် လၢအမ့ၢ်ဝဲဒၣ် ချီးမြှင့်တပ်ရင်း ခမရ 545 ခးလီၤဝဲ 120 မမ ကျိဖးဒိၣ် လီၤတဲာ်ပိၢ်ဖးထီၣ်ဝဲဒၣ်လၢသလွဲထီၣ်ကရူၢ် ဒီးအီပလၣ်ကိနီၤ ကိးဒၣ်လၢအီပလၣ်ကိသဝီပူၤ, ဒီးခီဖျိလၢကျိဖးဒိၣ်အကလုၢ်အံၤ အဃိသဝီပိာ်မုၣ်တဂၤလၢအသးနံၣ်အိၣ် 55 နံၣ်တဂၤအံၤ ဖုးဘၣ်မၤသး ဖုးဘၣ်သး ခီဖျိလၢဖုးဘၣ်သးဒီးအသးဖျၢၣ်တၢ်ဆါအိၣ်ဝဲဒၣ်ဒီး မ့ၢ်ဝဲဒၣ်မ့ၢ်နီၤ ခီပညီအိၣ်ဒီးသးတၢ်ဆါဒ်န့ၣ်ဒီး သးတဲဖးသံဝဲဒၣ်န့ၣ်လီၤ. တကးဒံးဘၣ် ကြုၢ်တုကီၢ်ဆၣ်ပူၤအံၤ ဖဲအပူၤကွံာ်လါယူၤလံ ခီဝဲဒၣ် အဝဲဒၣ်အပူၤကွံာ် လါယူၤ sorry တမ့ၢ်လါယူၤလံဘၣ်မ့ၢ်နီၤ လါယူၤ 9 သီအနံၤစ့ၢ်ကီး ခီဖျိလၢသုးမီၤစိရိၤ ကဘီယူၤဟဲခးလီၤတၢ်လၢပဲယၣ် ကိးဒၣ်လၢပဲယၣ်သဝီပူၤ ကမျၢၢ်ဟံၣ်တၢ်သူၣ်ထီၣ် ကမျၢၢ်ဟံၣ်တၢ်သူၣ်ထီၣ် ဖီလာ်ပှၤကၠိဖိမၤလိတၢ်ဆၢကတီၢ်အဃိ ဖဲန့ၣ်ပှၤကၠိဖိ ဘၣ်သံ ဘၣ်စံၣ် ခီပညီဘၣ် ပှၤကၠိဖိ ပှၤကၠိဖိသၣ် sorry နီၤ ယကွဲးလံာ်ခါအံၤတယာ်တဘၣ်ယၤဘၣ် တမ့ၢ်လၢယဖးလံာ်ဘုးတၢ်တမ့ၢ်ဘၣ်. ယဆိကမိၣ်န့ၣ်ကွဲးဒၣ်ပှၤကၠိဖိဖိသၣ်ဆံးသၢဂၤဒ်န့ၣ်မ့ၢ်နီၤ. ဒီးကၠိသရၣ်မုၣ်တဂၤ ဒီးသဝီဖိတဂၤ သံဝဲအသိး ကမျၢၢ်ဘၣ်ဒိဝဲဒၣ် 22 ဂၤအဂ့ၢ်န့ၣ် ကဲထီၣ်တ့ၢ်အသးန့ၣ်လီၤ. အဝဲ အကွဲးလံာ်ခါဒီးအတၢ်လီၤတဲာ်မ့ၢ်နီၤ. နာ်က့ဒီးယဖးလိာ်က့ၤဒ်န့ၣ်လီၤ. ကလုာ်ဒူၣ်ကီၢ်သရံးကျဲလၢဟီၣ်ကဝီၤ KNLA သုးပာ်ဖှိၣ်ကရူၢ်ဒီး အဝဲသုးပာ်ဖှိၣ်ကရူၢ်ဒီး အဝဲဒၣ်သုးမီၤစိရိၤအဘၢၣ်စၢၤလၢ ကထီၣ်လၢအမီၤစိရိၤအဘၢၣ်စၢၤ လၢတၢ်ကထီၣ်မၤန့ၢ်က့ၤဒိၣ်စိက့ၤဟီၣ်ကဝီၤအဂီၢ် ဖဲအပူၤကွံာ် လါယူၤလံ 8 သီအနံၤန့ၣ် သုးမီၤစိရိၤသုးကျိၤဟဲထီၣ်ဝဲခံဘိအဃိ တၢ်ဒုးကဲထီၣ်ဝဲဒီးဟီၣ်ကဝီၤတၢ်ပၢဆှၢသုးကရူၢ်ဒိၣ်ဒိၣ်မုၢ်မုၢ်အဂ့ၢ်န့ၣ် သ့ၣ်ညါဘၣ်လၢ ဂ့ၢ်ခီၣ်ထံးပှၤဟံးတၢ်ကစီၣ်အအိၣ်န့ၣ်လီၤ. ဒ်န့ၣ်အသိးဖဲတၢ်ဒုးကဲထီၣ်အကတီၢ်န့ၣ်စ့ၢ်ကီး သုးမီၤစိရိၤ Y12 ကဘီယူၤဟဲဆှၢတၢ်လၢ တၢ်ဖီခိၣ်တ့ၢ်လီၤမ့ၣ်ပိၢ် တအိၣ်ဘၣ်ဘၣ်ဆၣ် ခးလီၤဝဲ rocket ဒိၣ်ဒီး ကီၢ်ပယီၤသုးအိၣ်သုးကလၢၤတဖၣ်စ့ၢ်ကီး ခးလီၤဝဲကျိဖးဒိၣ်အဃိ ကလုာ်ဒူၣ်ကီၢ်သရံးကျဲမုၢ်အံၤ ဟးဂီၤဝဲဒီး ကမျၢၢ်ဟံၣ်ဃီဃုာ်ဒီးကၠိတၢ်သူၣ်ထီၣ်သ့ၣ်တဖၣ်ဟးဂီၤဝဲအဂ့ၢ်န့ၣ် ဂ့ၢ်ခီၣ်ထံးပှၤဟံးတၢ်ကစီၣ်သ့ၣ်ညါဘၣ်န့ၣ်လီၤ. စးထီၣ်ဖဲအပူၤကွံာ်လါအ့ဖြ့ၣ်အသီ 10 န့ၣ် ပယီၤသုးကလၢၤလၢအအိၣ်ဆီလီၤသးဖဲကလုာ်ဒူၣ်ဝ့ၢ်အခိၣ်အဃၢၤအံၤတဖၣ် တၢ်ပၢဆှၢသုးကရူၢ်နုာ်လီၤခးဝဲ ပယီၤသုးတကပၤစ့ၢ်ကီး ဘၣ်ဟ့ၣ်ဆူကွံာ်အတၢ်လီၢ်အိၣ်ဝဲအဃိ သုးကလၢၤလၢအအိၣ်တ့ၢ်ဒံးတဖၣ်ခီဖျိ တၢ်စဲးထီၣ်ဝဲအဃိ တၢ်ဒုးစဲးကဲထီၣ်ဒံးဝဲအဖၢမုၢ်အဂ့ၢ် တုၤလၢခဲအံၤန့ၣ်လီၤ. လၢန့ၣ်အမဲာ်ညါ စးထီၣ်လၢတၢ်ဒုးကဲထီၣ်ဒီးတကတီၢ်အပူၤန့ၣ် ခီဖျိလၢကျိဖးဒိၣ်ကဘီယူၤအံၤအဃိ ကမျၢၢ်သံဘၣ်ဒိဘၣ်ထံးအိၣ်ဝဲအါမးအသိး သီခါဖၠၣ်ကၠိတၢ်သူၣ်ထီၣ်ဒီးကမျၢၢ်ဟံၣ်ဃီစ့ၢ်ကီးဟးဂီၤဘၣ်ဒိဘၣ်ထံးအိၣ်ဝဲဒၣ်အါမးအဂ့ၢ်န့ၣ် KNU တၢ်မၤနီၣ်အပူၤစ့ၢ်ကီး တၢ်ပာ်ဖျါဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ကဲထီၣ်သးလၢသုးက့ဃုဟီၣ်ကဝီၤမ့ၢ်နီၤ. ဒီးဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်ဟးဝဲန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢပသ့ၣ်ညါဘၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ဒုးယၤတပၤဒီး ပသ့ၣ်ညါလီၤ အူကြ့ၢ်ထၣ်သုးကလၢၤဒုးဖျိးလံမ့ၢ်နီၤ. အဃိသတးဒီး တနံၤညါအံၤ တၢ်ဂ့ၢ်တၢ်ကျိၤတၢ်ကစီၣ်ဒီး မ့ၢ်ဒၣ်ထဲလီၤ ဒီပုၢ်ဒီဝဲၢ် တၢ်ဂ့ၢ်တၢ်ကျိၤတၢ်ကစီၣ်လၢလီၤတိၢ်လီၤဆီ မ့ၢ်အိၣ်အီၤဒုးဒီး ကစဲးပာ်ဖျါန့ၢ်က့ၤဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ်သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုး ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ.